ဂီၤလၢအဂ့ၤကိးဂၤ, ဒီးဒ်န့ၣ်အသိး ပဆၢဂ့ၤဆၢဝါဘၣ် ပဒီပုၢ်ဝဲၢ်လၢ Facebook မ့ၢ်ဂ့ၤ, လၢ Facebook live stream မ့ၢ်ဂ့ၤ, ဒီးလၢ Zoom သ့ၣ်တဖၣ်, တနီၤဒုးကမ့ၢ်လၢနံၤလၢအဂ့ၤ, ဒီးတနီၤဒုးကမ့ၢ်လၢဟါလၢအဂ့ၤစ့ၢ်ကီးန့ၣ်လီၤ. မ်ခရံာ်အိၣ်ဖျဲၣ်တလါညါအံၤ အတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်လၢတၢ်ပှဲၤအံၤန့ၣ် ကလီၤဘၣ်လၢသုလိၤကိးဂၤဒဲးန့ၣ် မ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ဒီးဒ်န့ၣ်အသိး စံးဘျုးစံးဖှိၣ်ဘၣ်ကစၢ်ယွၤ ဒိၣ်မးလၢ ဟ့ၣ်ပှၤမုၢ်နံၤအသီတနံၤ လၢပကစးထီၣ်အီၤ လၢတၢ်ဘူၣ်သကိးဘါသကိး တၢ်ရ့လိာ်ဒီးအီၤအဃိန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ နီၢ်ကစၢ်ဒၣ်ယဲ လၢတၢ်ဟ့ၣ်ခီဟ့ၣ်နီၤအပူၤန့ၣ် ဒ်မ့ၢ်ခရံာ်အိၣ်ဖျဲၣ်လါအသိးန့ၣ် တၢ်ဂ့ၢ်န့ၣ်ပာ်လီၤယဲမ့ၢ်ဝဲဒၣ် ဖဲခရံာ်အိၣ်ဖျဲၣ်ဆၢကတီၢ်တၢ်လၢပကဘၣ်မၤအီၤ, တၢ်လၢပကဘၣ်မၤအီၤဒုးအိၣ်ဝဲဒၣ်အါမး, ဘၣ်ဆၣ်သနာ်က့ ဖဲအံၤန့ၣ် ယဃုထၢထီၣ်ယဲဒၣ်ခံတီၤန့ၣ်လီၤ. ပမ့ၢ်ကွၢ်က့ၤလၢဟီၣ်ခိၣ်ချၢအပူၤန့ၣ် မတၤတဂၤမးလၢ ပကဘၣ်တဲလၢ အမ့ၢ်ပှၤလၢအလၢအပှဲၤလၢနီၢ်ခိနီၢ်သးခံမံၤခံကထြၢလၢာ်န့ၣ်, ပတဲဒ်န့ၣ်တမ့ၢ်လၢပတဲကသ့ဘၣ်နီၤ, ပတမ့ၢ်ပှၤကိးဂၤဒဲး အဝဲဒ်န့ၣ် ပအၢၣ်လီၤသ့, ပတမ့ၢ်ပှၤလၢပှၤပှဲၤဘၣ်နီၤ, တၢ်မ့ၢ်တလီၤဖျဲၣ်လီၤဟိတခါဒ် ကဘၣ်အိၣ်ဝဲတခါခါလီၤ. မ့ၢ်လီၤဖျဲၣ်လီၤဟိတခါခါ ကအိၣ်တခါခါ, မ့တမ့ၢ်ဒီး တအိၣ်ဝဲဒၣ်စ့ၢ်ကီးကအိၣ်ဝဲဒၣ်န့ၣ်လီၤ. အဃိသတးန့ၣ်န့ၣ် ဒီးဒ်န့ၣ်အသိးလီၤ. ပမ့ၢ်ကွၢ်က့ၤ ပှၤကညီလၢဟီၣ်ခိၣ်ချၢအိၣ်အါမး, ဒီးလၢကဒဲကဒဲတၢ်ရ့လိာ်သးအပူၤစ့ၢ်ကီးန့ၣ် ပတမ့ၢ်လၢပကထံၣ်ဘၣ်နၢ်ဟူဘၣ်လၢ ပှၤကတဲလၢ ပှၤတဂၤအံၤဒ်န့ၣ် တမၤကမၣ်တၢ်နီတဘျီဘၣ်, တၢ်သံၣ်သူမီၤကျၢ်တအိၣ်နီတစဲးဘၣ်. အဝဲဒ်တမ့ၢ်လၢ ပကတဲအီၤန့ၣ် တမ့ၢ်လၢကအိၣ်ဘၣ်. ဘၣ်မနုၤအဃိပတဲလဲၣ်နီၤ, ပမ့ၢ် ဒ်သိးမုၢ်ကတဲလီၤ ပတၢ်ကမၣ်လၢစုကိၣ်ဖိဒၣ်လဲာ် လၢပသးအတၢ်ဆိကမိၣ်ပူၤဒၣ်လဲာ်န့ၣ် အဝဲန့ၣ်မ့ၢ်ပမၤကမၣ်တၢ်သ့နီၤ, အဲၣ်ဒိးတဲဒ်န့ၣ်. အဃိသတးန့ၣ်နီၤ, ပှၤမ့ၢ်ဂ့ၤထဲလဲၣ်ထဲလဲၣ်သနာ်က့န့ၣ် ပမၤကမၣ်ဘၣ်တၢ်ကအိၣ်ဝဲဒၣ်န့ၣ်လီၤ. ပတၢ်ဂံၢ်စၢ်ဘါစၢ်ကအိၣ်ဝဲဒၣ်န့ၣ်လီၤ. အဝဲန့ၣ်ယနာ်လၢပဝဲကိးဂၤဒဲးဒ်သိးပတူၢ်လိာ်အီၤကသ့န့ၣ်လီၤ. အဃိသတးန့ၣ် ပတၢ်အိၣ်မူလၢဟီၣ်ခိၣ်ချၢအံၤန့ၣ် ပတမ့ၢ်ပှၤလၢပှၤပှဲၤဘၣ်, ဒီးပတတုၤထီၣ်ဘၣ်ကစၢ်ယွၤအတၢ်ဘၣ်သးဘၣ်န့ၣ် အဝဲန့ၣ် ပတူၢ်လိာ်အၢၣ်လီၤဝဲသ့ဝဲဒၣ်လီၤ. အဃိသတးန့ၣ် ပမ့ၢ်ပှၤမၤကမၣ်တၢ်ဖိ, ပမ့ၢ်ပှၤတၢ်ဒဲးဘးဖိဒုန့ၣ် ပဝဲသ့ၣ်တဖၣ် ပအၢၣ်လီၤတူၢ်လိာ်ဝဲန့ၣ်လီၤ. လၢတၢ်အံၤအဃိန့ၣ် ပကထူၣ်ဖျဲးထီၣ်လၢတၢ်ကမၣ်တၢ်ဒဲးဘးအဂီၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ်န့ၣ် ပကဘၣ်သ့ၣ်ညါ, ပကဘၣ်ဃုသ့ၣ်ညါပှၤလၢကမၤစၢၤပှၤ, ပှၤလၢကအုၣ်က့ၤခီၣ်က့ၤပှၤ, လၢအမ့ၢ်ပကစၢ်ခရံာ်တဂၤအံၤ, အဝဲဟဲလီၤတူၢ်သံအသး လၢပတၢ်ကမၣ်တၢ်ဒဲးဘးတဂၤအံၤအဂ့ၢ်န့ၣ် အလီၢ်အိၣ်လၢပဝဲသ့ၣ်တဖၣ် ပကဘၣ်သ့ၣ်ညါလီၤတံၢ်လီၤဆဲးန့ၣ်လီၤ. အဃိသတးန့ၣ် ဖဲလၢခရံာ်အိၣ်ဖျဲၣ်ဆၢကတီၢ်တၢ်လၢပကဘၣ်မၤအီၤတၢတခါန့ၣ် လၢခရံာ်အိၣ်ဖျဲၣ်တဘျီအံၤအပူၤ အိၣ်ဒီးတၢ်သ့ၣ်ညါတၢ်အုၣ်က့ၤအကစၢ်, တၢ်အုၣ်က့ၤခီၣ်က့ၤကစၢ်လီၤတံၢ်လီၤဆဲးတက့ၢ်. This Christmas, get to know your Savior. ပဃုထံၣ်သ့ၣ်ညါ, အိၣ်ဒီးတၢ်သ့ၣ်ညါ ပှၤအုၣ်က့ၤခီၣ်က့ၤတၢ်တဂၤအံၤအဂ့ၢ်တက့ၢ်. ပမ့ၢ်ကွၢ်က့ၤ တၢ်လၢမူခိၣ်ဘီမုၢ် ပဝဲဒ်အမ့ၢ်ပှၤစူၢ်က့ၤနာ်က့ၤတၢ်လီၤ. ပသ့ၣ်ညါ, ပသ့ၣ်ညါ ပနၢ်ပၢၢ်လၢ တၢ်လၢမူခိၣ်ဘီမုၢ်န့ၣ် မ့ၢ်တၢ်လၢတၢ်ပှဲၤ, တၢ်လၢတၢ်ပှဲၤ, တၢ်အိၣ်လၢအိၣ်ပှဲၤ, တၢ်ကိၢ်တၢ်ဂီၤတအိၣ်ဘၣ်, တၢ်သးဘၣ်တံာ်တာ်တအိၣ်ဘၣ်, တၢ်ဆူအၢဆါသီတအိၣ်ဘၣ်. ပဝဲသ့ၣ်တဖၣ်န့ၣ် ပသ့ၣ်ညါနၢ်ပၢၢ်ဒ်န့ၣ်. အဃိသတးန့ၣ် ပကတဲလၢ အါတၢ်လၢမူခိၣ်ဘီမုၢ်န့ၣ် ဂ့ၤန့ၢ်အါန့ၢ်ဒိၣ်န့ၢ်ဒ်တၢ်လၢ ပဆိကမိၣ်, ဒ်သိး တဲဒၣ်လၢ ပ dream ဂာ်သးမ့ၢ်နီၤ, ဒ်သိးပတၢ်ဆိကမိၣ် ပမံမီၢ်လၢတၢ်ဂ့ၤ, ဘၣ်ဆၣ်န့ၣ် တၢ်လၢမူခိၣ်ဘီမုၢ်န့ၣ် ဂ့ၤန့ၢ်အါန့ၢ်ဒ်တၢ်ဝဲန့ၣ်, ပစိတ်ကူးယဉ် တၢ်မုာ်တၢ်ပျီလီၤ. ပအဲၣ်ဒိးဒ်န့ၣ် တၢ်မုာ်တၢ်ခုၣ်လီၤ. ဘၣ်ဆၣ်မူခိၣ်ဘီမုၢ်န့ၣ် ဂ့ၤန့ၢ်အါန့ၢ်ဒ်တၢ်ဝဲန့ၣ်လီၤ. ဒ်ပတၢ်ဆိကမိၣ် ဒ်တၢ်လၢပမံမီၢ်သ့ၣ်တဖၣ်န့ၣ်လီၤ. ဒီးဒ်န့ၣ်အသိးန့ၣ် မူခိၣ်ဘီမုၢ် ပသ့ၣ်ညါတ့ၢ်လၢအမ့ၢ်တၢ်လၢတၢ်ပှဲၤ, ဘၣ်ဆၣ်ပဝဲနၤယၤသ့ၣ်တဖၣ် ဒ်သိးမ့ၢ်ကပတဲလီၤ ပသ့ၣ်ညါလီၤပသး ပတမ့ၢ်တၢ်လၢတၢ်ပှဲၤဘၣ်. ဒီးဒ်န့ၣ်အသိးန့ၣ် ပဘၣ်သ့ၣ်ညါလီၤပသး ပတမ့ၢ်ဒ်ပှၤမူခိၣ်ဘီမုၢ်ဖိဒံးဘၣ်န့ၣ်လီၤ. အဝဲအံၤန့ၣ်န့ၣ် ပကဘၣ်သ့ၣ်ညါ ပမ့ၢ်ဆိကမိၣ်နီၤ ကစၢ်ယွၤန့ၣ် ဒ်ပမ့ၢ်ပတၢ်အိၣ်သးဒ်အံၤအပူၤအသိးန့ၣ် အဝဲမ့ၢ်ပျဲပှၤဆူမူခိၣ်ဘီမုၢ်ဒ်န့ၣ် ပကဘၣ်သ့ၣ်ညါလီၤ. တၢ်လၢပတုၤအိၣ်အလီၢ်အံၤန့ၣ် တမ့ၢ်ဒ်မူခိၣ်ဘီမုၢ်ဒံးဘၣ်, တမ့ၢ်တၢ်လၢတၢ်ပှဲၤဒံးဘၣ်. ခီပညီန့ၣ် ပကဘၣ်နၢ်ပၢၢ်လၢ ကစၢ်ယွၤန့ၣ် လၢပတၢ်တလၢတပှဲၤအပူၤ မ့ၢ်ပျဲပှၤဆူမူခိၣ်ဘီမုၢ်န့ၣ် ပကဘၣ်သ့ၣ်ညါလၢ တၢ်လၢမူခိၣ်ဘီမုၢ်အံၤန့ၣ် တမ့ၢ်လၢကဂ့ၤဒိၣ်န့ၢ်ဒံး ဟီၣ်ခိၣ်ချၢလၢၤဘၣ်. တမ့ၢ်လၢ ကဒိၣ်န့ၢ်ထီန့ၢ်ဒ်ဟီၣ်ခိၣ်ချၢအံၤဘၣ်. ခီပညီန့ၣ် ပတၢ်တလၢတပှဲၤအံၤ ပမ့ၢ်လဲၤတုၤန့ၣ် ကမ့ၢ်လီၤတၢ်လၢတလီၤဆီဒံးလီၤလၢဟီၣ်ခိၣ်ချၢတဘ့ၣ်အံၤအပူၤလၢပအိၣ်ဒ်န့ၣ်လီၤ. အဃိသတးန့ၣ်န့ၣ် လၢတၢ်အံၤအဃိန့ၣ် ပသ့ၣ်ညါလၢကစၢ်ယွၤန့ၣ်အိၣ်ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လၢပဝဲသ့ၣ်တဖၣ် ပတၢ်အိၣ်မူအဂီၢ်န့ၣ်လီၤ. လၢပဝဲသ့ၣ်တဖၣ်ကိးဂၤဒဲးအဂီၢ်လီၤ. ခရံာ်အိၣ်ဖျဲၣ်အဆၢကတီၢ်အခါန့ၣ် ပသ့ၣ်ညါလၢ ကစၢ်ယွၤန့ၣ် ဟဲလီၤလၢဟီၣ်ခိၣ်ချၢ, မ့ၢ်ပှၤလၢအဟဲလီၤလၢဟီၣ်ခိၣ်ချၢ ပမ့ၢ်တဲလၢအဂၤတဘိန့ၣ် ကစၢ်ယွၤန့ၣ် ပျဲလီၤအကစၢ်အဖိခွါဒၣ်ဝဲ လၢကစၢ်ခရံာ်လၢအကဟဲအိၣ်မူတၢ်အိၣ်မူလၢဟီၣ်ခိၣ်ချၢ, ဒီးဒ်န့ၣ်အသိးန့ၣ် ကဟဲအိၣ်မူတၢ်အိၣ်မူလၢအလၢအပှဲၤလၢဟီၣ်ခိၣ်ချၢ, ဒ်ပှၤဟီၣ်ခိၣ်ဖိတဂၤအသိး, ဝံၤဒီး ပကသ့ၣ်ညါဘၣ်လၢအနီၢ်ကစၢ်ဒၣ်ဝဲန့ၣ် တူၢ်သံအသးလၢပဝဲကိးဂၤဒဲးအဂီၢ်, မ့ၢ်ပှၤတဂၤလၢတူၢ်သံအသးလၢပဝဲပတၢ်ဒဲးဘးတၢ်ကမၣ်အဂီၢ်, အုၣ်က့ၤခီၣ်က့ၤပှၤလီၤ. ပဝဲသ့ၣ်တဖၣ်ဒ်န့ၣ် ပမ့ၢ်ကွၢ်န့ၣ်တလိၣ်လၢပမၤနီတမံၤဘၣ်, ကစၢ်ခရံာ်န့ၣ် မၤတ့ၢ်န့ၢ်ပှၤ, မၤန့ၢ်ပှၤလီၤ. လိၣ်ဒၣ်လီၤလၢပဝဲသ့ၣ်တဖၣ်န့ၣ် ပကဘၣ်စူၢ်အီၤနာ်အီၤ, ဒ်န့ၣ်အသိးန့ၣ် ပကဘၣ်တူၢ်လိာ်အီၤလၢအဝဲတၢ်ဟဲန့ၣ်, ဒီးဒ်န့ၣ်အသိးန့ၣ် ပတူၢ်လိာ်အီၤဝံၤဒီး ပကဘၣ်ဒိကနၣ်အီၤ, မူထွဲမၤထွဲအတၢ်သိၣ်တၢ်သီ, ဒ်န့ၣ်မးဒီး ပကမ့ၢ်ပှၤလၢအလၢအပှဲၤဒ်ကစၢ်ယွၤအတၢ်မၤအသးဒီး ပကတုၤအိၣ်ဆူမူခိၣ်ဘီမုၢ်ကိးဂၤဒဲးန့ၣ်လီၤ. ဒ်သိးမ့ၢ်က ယိၤဟၣ်အဆၢဒိၣ် 1 ဆၢဖိ 11, 12 လၢ ပဖိခွါသရၣ်ဖးထီၣ်ဝဲန့ၣ် တဲဝဲဒၣ် ဟဲဆူအတၢ်ဒၣ်ဝဲဒီး အပှၤဒၣ်ဝဲတတူၢ်လိာ်ဘၣ်အီၤဘၣ်. အဝဲန့ၣ်ကအိၣ်ဝဲဒၣ်လီၤ. ပမ့ၢ်ဒ်ပှၤလၢအမၤကမၣ်တၢ်လီၤ. ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိအကမီၤ ဒ်သိးအကကဲထီၣ်ယွၤအဖိန့ၣ်လီၤ. အဃိသတးန့ၣ် ခရံာ်အိၣ်ဖျဲၣ် တဘျီအံၤ တဘျီဘၣ်တဘျီ ပမ့ၢ်တူၢ်လိာ်ကစၢ်ခရံာ် စူၢ်အီၤနာ်အီၤန့ၣ် ပဝဲသ့ၣ်တဖၣ် ပကမ့ၢ် ပကတုၤအိၣ်မူခိၣ်ဘီမုၢ်ဒီး ပကမ့ၢ်ပှၤမူခိၣ်ဘီမုၢ်ဖိန့ၣ်လီၤ. ဒီးတုၤမ့ၢ် ပမ့ၢ်နာ် တၢ်အုၣ်က့ၤခီၣ်က့ၤကစၢ်န့ၣ် ဒ်သိးမ့ၢ်ကပတဲလီၤ ပကကဲထီၣ်ကစၢ်ယွၤအဒူၣ်ဖိထၢဖိ, ဒီးပကမ့ၢ်ပှၤလၢအဘၣ်ထွဲဒီး ပပၢ်ကစၢ်ယွၤ, ဒီးပကကဲထီၣ်ကစၢ်ယွၤအဒူၣ်ဖိထၢဖိ လီၤထူလီၤယိာ်ဂၢၢ်ဂၢၢ်ကျၢၤကျၢၤန့ၣ်လီၤ. အဝဲန့ၣ်မ့ၢ်တၢ်လၢပဘၣ်ဃုသ့ၣ်ညါ, ပဘၣ်သ့ၣ်ညါ, ပကဘၣ်သ့ၣ်ညါ တၢ်အုၣ်က့ၤခီၣ်က့ၤကစၢ်တဂၤအဂ့ၢ်န့ၣ်လီၤ. ကစၢ်ယွၤန့ၣ်တ့လီၤပဝဲကိးဂၤ, ဒီးဒ်န့ၣ်အသိးန့ၣ် အဲၣ်ပဝဲကိးဂၤဒဲး, ဒီးဒ်န့ၣ်အသိးန့ၣ် အိၣ်ဒီးတၢ်တိာ်ပာ်လၢပဝဲကိးဂၤဒဲးအဂီၢ်န့ၣ်လီၤ. ဒီးဒ်န့ၣ်အသိးန့ၣ် ပကဘၣ်သ့ၣ်ညါ, ပကဘၣ်သ့ၣ်ညါလၢ ကစၢ်ယွၤန့ၣ် မ့ၢ်ပပၢ်ထဲတဂၤဧိၤလၢ မၤလၢပှဲၤ အဖိလၢအမ့ၢ်ပဝဲသ့ၣ်တဖၣ်ကိးဂၤဒဲး ပတၢ်လိၣ်ဘၣ်, ဒီးပှၤလၢအဃုထၢအီၤ လၢအကကဲထီၣ်အဖိတဖၣ်အဂီၢ်န့ၣ်လီၤ. ကစၢ်ယွၤ ပှၤလၢအဃုထၢအီၤ ဒ်သိးမ့ၢ်ကပတဲ ပကဘၣ်မ့ၢ်ပှၤလၢအတူၢ်လိာ်အီၤ, နာ်အီၤ, စူၢ်အီၤ, ဒိကနၣ်အီၤ, အဝဲန့ၣ်န့ၣ် အဝဲန့ၣ်ကစၢ်ယွၤန့ၣ် မ့ၢ်ပှၤလၢ မ့ၢ်ပှၤတဂၤလၢ ပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်လီၤ. အဃိသတးန့ၣ်နီၤ ပဝဲသ့ၣ်တဖၣ်န့ၣ်နီၤ ပကဘၣ်ဃုအီၤ သန့ၤသးလၢအီၤ, ရ့ဒီးအီၤ, ကွၢ်ထီၣ်တၢ်ဆူအအိၣ် ဒီးပာ်ကဲအီၤ, စူၢ်အီၤနာ်အီၤ ကျၢၤမူဆူ ပဝဲသ့ၣ်တဖၣ်န့ၣ် ပကဘၣ်မ့ၢ်ဖိဒ်န့ၣ်နီၤ ပကဘၣ်ဃုသ့ၣ်ညါအီၤလီၤတံၢ်လီၤဆဲးန့ၣ်လီၤ. အဃိသတးန့ၣ်န့ၣ် လၢ Christmas အဆၢကတီၢ်အံၤန့ၣ် ပဝဲသ့ၣ်တဖၣ်န့ၣ် ပကဘၣ်တူၢ်လိာ် ကစၢ်ယွၤအဖိခွါ, ကစၢ်ယွၤလၢအပျဲလီၤအဖိခွါအံၤ လၢပတၢ်အိၣ်မူအပူၤ လၢဆၢကတီၢ်နၣ်ရံၣ်ခဲအံၤ, ဒီးဒ်န့ၣ်အသိးတမ့ၢ်ထဲလၢ Christmas ဆၢကတီၢ် ကိးဆၢကတီၢ်နၣ်ရံၣ်ဖဲ တၢ်အိၣ်သးဝဲအံၤန့ၣ်နီၤ ပဝဲသ့ၣ်တဖၣ်န့ၣ် ပကဘၣ်မၤအီၤသပှၢ်တၢၢ်န့ၣ်လီၤ. အဃိန့ၣ် ပကဘၣ်သ့ၣ်ညါ ကစၢ်ယွၤန့ၣ် တ့လီၤပှၤ အုၣ်က့ၤခီၣ်က့ၤပှၤ အဝဲန့ၣ်ပကဘၣ်သ့ၣ်ညါ, အဝဲဟဲလီၤလၢ Christmas အဆၢကတီၢ်န့ၣ် မ့ၢ်ဒ်သိးသးကဟဲအုၣ်က့ၤခီၣ်က့ၤပှၤ တုၤသံသးလၢပတၢ်ကမၣ်တၢ်ဒဲးဘးအဂ့ၢ်အဂီၢ်န့ၣ်လီၤ. အဃိသတးန့ၣ် တၢ်ဂ့ၢ်မိၢ်ပှၢ်န့ၣ် ခရံာ်အိၣ်ဖျဲၣ်တဘျီအံၤအပူၤန့ၣ် သ့ၣ်ညါတၢ်အုၣ်က့ၤခီၣ်က့ၤအကစၢ်တက့ၢ်. တၢ်ဂ့ၢ်မနုၤမး တအိၣ်လၢ ပကဘၣ်ပာ်ဖျါက့ၤတၢ်အါန့ၢ်ဒံး ပဝဲသ့ၣ်တဖၣ်န့ၣ် ပအိၣ်ဒီးပတၢ်ဂ့ၢ်တၢ်ကျိၤခဲလၢာ်လီၤ. ပတဘၣ်ပာ်ဖျါက့ၤ ပတဘၣ်ဒုးအိၣ်အီၤလၢပသးပူၤ, ပတဘၣ်ဂုာ်ဆူၣ်ပျိဆူၣ်တၢ်လၢပတၢ်ဂ့ၢ်သ့ၣ်တဖၣ်အါန့ၢ်ဒံး, ပကဘၣ်ပာ်ဖျါ ပတၢ်သးစၢၢ်ဆၢဒီး ပကစၢ်ခရံာ်, ပတၢ်သးအိၣ်အီၤ အဲၣ်အီၤ ပာ်လုၢ်ပာ်ပှ့ၤအီၤ ပျံၤအီၤသ့ၣ်တဖၣ်ဘၣ် လၢပတၢ်အိၣ်မူအပူၤ, လၢကျဲဒ်အံၤအပူၤန့ၣ် ပကဘၣ်မ့ၢ်ပှၤလၢ သ့ၣ်ညါကစၢ်ခရံာ် ပှၤအုၣ်က့ၤခီၣ်က့ၤတၢ်တဂၤအဂ့ၢ် လီၤတံၢ်လီၤဆဲးန့ၣ်လီၤ. အဝဲမ့ၢ်တၢ်တၢတခါလၢ အဲၣ်ဒိးဒုးသ့ၣ်နီၣ်ထီၣ်န့ၣ်လီၤ. ဒီးတၢ်ခံခါတခါန့ၣ် ဟ့ၣ်တၢ်ဆၢကတီၢ်လၢ တၢ်လၢပကဘၣ်မၤအီၤဖဲခရံာ်အိၣ်ဖျဲၣ်ဆၢကတီၢ်, make time for what matters at Christmas. ဟ့ၣ်တၢ်ဆၢကတီၢ်လၢတၢ်လၢပကဘၣ်မၤအီၤဖဲခရံာ်အိၣ်ဖျဲၣ်ဆၢကတီၢ်. ပမ့ၢ်ကွၢ် အါတက့ၢ်လၢခရံာ်အိၣ်ဖျဲၣ်အဆၢကတီၢ်န့ၣ် ပမၤလၢာ်ပဆၢကတီၢ်လၢ တၢ်ဂ့ၢ်အကလုာ်ကလုာ်အိၣ်ဝဲဒၣ် လၢပအဲၣ်ဒိးမၤလၤမၤကပီၤ. အခီပညီန့ၣ် ခရံာ်အိၣ်ဖျဲၣ်အဆၢကတီၢ်အပူၤန့ၣ် ပတဘၣ်ဃုတၢ်ဂ့ၢ်တၢ်ကျိၤအါအါလၢပကဘၣ်မၤလၢာ်တၢ်ဆၢကတီၢ်ဘၣ်, တၢ်လၢာ်ဆၢလၢာ်ကတီၢ်သ့ၣ်တဖၣ်အဂီၢ်ဘၣ်. ပကဘၣ်မၤလီၤတၢ်ယိယိဖိ ဒ်ပမၤညီနုၢ်အီၤအသိး, ပမ့ၢ်မၤလီၤတၢ်ဖှံဖှံညီညီ ဒ်သိးပမၤညီနုၢ်အီၤအဂ့ၤကတၢၢ်န့ၣ် အဝဲန့ၣ် ပကသူၣ်ဖှံသးညီဘၣ်အီၤအါအါလီၤ. ပကသးဖှံသူၣ်ဖှံသးညီဘၣ်အါအါ, တၢ်သးဘၣ်တံာ်တာ်စ့ၢ်ကီးကစှၤဝဲ, ဒီးပကအိၣ်ဘၣ်ဒီး သးအတၢ်ဃူတၢ်မုာ် သးအတၢ်လၢတၢ်ပှဲၤ သးအတၢ်မုာ်တၢ်ခုၣ်လီၤ. အခီပညီန့ၣ် ယဆိကမိၣ်နီၤ ပဝဲသ့ၣ်တဖၣ်န့ၣ် ပကနၢ်ပၢၢ်လီၤ. တဘျီတခီၣ်န့ၣ် ပသ့ၣ်ညါဘၣ်လၢ ပကတူၢ်လိာ်ခရံာ်အိၣ်ဖျဲၣ်အဃိသတးန့ၣ် လၢတၢ်အီၣ်တၢ်အီသ့ၣ်တဖၣ်အဂီၢ်စ့ၢ်ကီးန့ၣ် ပဟးဃုအီၤ ပကတဲာ်ကတီၤအီၤ တခါတမ့ၢ်ခံခါတမ့ၢ်နီၤ ပအဲၣ်ဒိးမၤအကလုာ်ကလုာ် ဒ်သိး ပှၤကအီၣ်ဘၣ်အီဘၣ်အါအါဂီၢ်ဂီၢ် သူၣ်ဖှံသးညီဘၣ်အါအါ တၢ်ဒ်န့ၣ်သ့ၣ်တဖၣ်န့ၣ်နီၤ အဝဲဒၣ် ပကကယဲကယဲတၢ်စ့ၢ်ကီးန့ၣ် ပှၤကတဲာ်ကတီၤသးခီလၢာ်ဘူၣ်လၢာ်စ့အါမး ဒီး မၤတၢ်ကတဲာ်ကတီၤတၢ်အံၤန့ၣ် တံာ်တာ်လၢအလါညါသ့ၣ်တဖၣ်အိၣ်ဝဲဒၣ် တၢ်မၤအသးဒ်န့ၣ်အိၣ်အဃိသတးန့ၣ် အဲၣ်ဒိး ဒုးသ့ၣ်နီၣ်ထီၣ်ဟ့ၣ်ဂံၢ်ဟ့ၣ်ဘါ တမ့ၢ်လၢပကဘၣ်မၤ ပမၤဒ်ပမၤမ့ၢ်နီၤ ဒ်သိးမ့ၢ်တဲ ပကမၤအီၤယိယိဖိဒ်ပမၤညီနုၢ်အီၤ အဃိသတးန့ၣ်န့ၣ် တၢ်ဆၢကတီၢ်ဒီးကစှၤ တၢ်လၢာ်ဘူၣ်လၢာ်စ့ဒီးကစှၤ ပသးဘၣ်တံာ်တာ်ဒီးကစှၤဝဲဒၣ် ဘျီဒ်န့ၣ် ပသးဘၣ်တံာ်တာ်စှၤအဃိသတးန့ၣ်န့ၣ် ပဝဲသ့ၣ်တဖၣ်ပကအိၣ်ဘၣ်ဒီး ပသးန့ၣ်ကလၢပှဲၤဒီးတၢ်ဃူတၢ်ဖိး တၢ်မုာ်တၢ်ခုၣ် တၢ်သူၣ်မံသးမုာ် တၢ်သူၣ်ဖှံသးညီန့ၣ် ကအါဝဲဒၣ် ပမ့ၢ်ကွၢ်က့ၤလၢပတၢ်အိၣ်မူအပူၤစ့ၢ်ကီးန့ၣ်န့ၣ် ပမ့ၢ်ကထိၣ်သတြီၤ တနံၤဘၣ်တနံၤ တသီဘၣ်တသီနီၤ တနံၣ်ဘၣ်တနံၣ်န့ၣ် ပဂုာ်ကျဲးစၢး လၢ ဟီၣ်ခိၣ်တၢ်ဖံးတၢ်မၤ ဒ်သိး ပတၢ်ဖံးတၢ်မၤသ့ၣ်တဖၣ် ကဝံၤဝဲ ပမ့ၢ်အဲၣ်ဒိးတဲလၢ ပတၢ်အိၣ်ကစ့ၢ်အဂီၢ်န့ၣ် ပဂုာ်ကျဲးစၢးပဝဲကိးဂၤဒဲးလီၤ. လၢတၢ်ဆံးကိာ်ဖိအပူၤဒၣ်လဲာ်န့ၣ် ပဂုာ်ကျဲးစၢး ဒ်သိးပမံၤသုတဟးဂီၤ အဝဲန့ၣ် ပဂုာ်ကျဲးစၢးလၢဟီၣ်ခိၣ်တၢ်ဖံးတၢ်မၤအပူၤ ဘၣ်ဆၣ်န့ၣ် ပနီၢ်သးအတၢ်လိၣ်န့ၣ် ပကသ့ၣ်ညါဘၣ်လၢ ပတဆိကမိၣ်လၢမၤဝံၤအီၤဘၣ် လၢတၢ်ဆံးကိာ်ဖိဒၣ်လဲာ်အပူၤန့ၣ် ပတဆိကမိၣ်မၤဝံၤအီၤ မၤပှဲၤအီၤဘၣ် ပတသ့ဟ့ၣ်တၢ်ဆၢကတီၢ်န့ၣ်အိၣ်ဝဲဒၣ် အဝဲန့ၣ် ပကဘၣ်ပာ်သူၣ်ပာ်သး ဒီးပမ့ၢ်ကွၢ်က့ၤနီၤ လၢပတဲဒ်အံၤအဃိသတးန့ၣ် ပမၤလၢပှဲၤပမူဒါလၢတၢ်ဆံးကိာ်ဖိအံၤန့ၣ် မၤသးဒ်သိးပတဲလၢ တမ့ၢ်တၢ်လၢအတဂ့ၤဘၣ် အဝဲန့ၣ်တတဲန့ၣ်ဘၣ် မ့ၢ်တၢ်လၢအဂ့ၤကစီဒီ ဘၣ်ဆၣ်န့ၣ် ပကဘၣ်ပာ်သူၣ်ပာ်သးလၢ တၢ်ဆံးကိာ်ဖိပူၤဒၣ်လဲာ်န့ၣ် မၤသးဒ်သိး အတြီဃာ် မၤတံာ်တာ်က့ၤ တၢ်လၢ ပကဘၣ်ရ့လိာ်သးဒီးကစၢ်ယွၤန့ၣ် အိၣ်ဝဲဒၣ်န့ၣ်လီၤ. လၢပတၢ်သးဆိကမိၣ်ပူၤဒၣ်လဲာ်န့ၣ် ပဆိကမိၣ်ဃုာ်ဒီးပအဲၣ်ဒိးမၤလၢပှဲၤလီၤ. လၢသး နီၢ်သးတကပၤန့ၣ်န့ၣ် အဝဲန့ၣ်လီၤဝဲ ပတပာ်သူၣ်ပာ်သးဘၣ် ပတမၤလၢပှဲၤဘၣ်. ဒ်န့ၣ်န့ၣ် ကအိၣ်ဝဲဒၣ် လၢတၢ်ရ့ဒီးကစၢ်ယွၤအပူၤန့ၣ် ပလီၤဖျဲၣ်လီၤဟိန့ၣ်ကအိၣ်ဝဲဒၣ် ဒီးဒ်န့ၣ်အသိးန့ၣ် ပတၢ်အိၣ်မူပူၤန့ၣ် ပတၢ်မၤအါဝဲဒၣ်လၢ ပတၢ်ဘၣ်ဘျုးဘၣ်ဖှိၣ်ဂ့ၤဝဲအါဝဲအဂီၢ် ဒ်န့ၣ်အသိး တၢ်လၢပဂီၢ်န့ၣ် တၢ်ဘၣ်ဘျုးဘၣ်ဖှိၣ်ကအါဝဲန့ၣ်န့ၣ် ပတၢ်မၤအါလီၤလၢန့ၣ်တကပၤန့ၣ် အိၣ်ဝဲဒၣ်. အဃိသတးန့ၣ်န့ၣ် ပတၢ်အိၣ်မူအဂီၢ် ပတၢ်မၤအါဝဲအဃိသတးန့ၣ် ဒ်သိးမၤကတၢၢ်လီၤ. မၤသးဒ်သိး ပဟ့ၣ်တၢ်ဆၢကတီၢ်လၢ ပကရ့ဒီးကစၢ်ယွၤ တန့ၢ်တသ့ဘၣ်န့ၣ် ကအိၣ်ဝဲဒၣ်အါမးန့ၣ်လီၤ. ဒိၣ်ဒိၣ်ဆံးဆံးမ့ၢ်ဂ့ၤန့ၣ်လီၤ. ကအိၣ်ဝဲဒၣ်အါမးန့ၣ်လီၤ. ပမ့ၢ်ဟ့ၣ်တၢ်အဒိတခါ အဝဲန့ၣ် ပသ့ၣ်ညါညီနုၢ်လီၤ. တဘျီန့ၣ် ကစၢ်ခရံာ်န့ၣ် သ့ၣ်ညါဘၣ်လၢ လဲၤလၢအတံၤသကိး လၢနီၢ်မၤရံနီၢ်မၤသးသ့ၣ်တဖၣ်အအိၣ် လဲၤလၢအဟံၣ်, ဒီးဖဲန့ၣ်န့ၣ် ပကသ့ၣ်ညါဘၣ်လီၤ. နီၢ်မၤရံန့ၣ် အဝဲအိၣ်လၢကစၢ်ခရံာ်အခီၣ်ထံး ဒီးဒိကနၣ်ဝဲအတၢ်သိၣ်တၢ်သီ, မ့မ့ၢ် နီၢ်မၤသးအီၤန့ၣ်န့ၣ် အဝဲဒ်သိးကတူၢ်လိာ်ဘၣ်ကစၢ်ခရံာ်ဂ့ၤဂ့ၤအဂီၢ်န့ၣ် အဝဲန့ၣ်အိၣ်ဒီးတၢ်ကိၢ်တၢ်ဂီၤ တၢ်ဖံးတၢ်မၤအါ, ပကသ့ၣ်ညါဘၣ်လၢ ဟဲကွၢ်ကစၢ်ခရံာ်အမဲာ်တချုးဘၣ်. အဃိသတးန့ၣ် ပမ့ၢ်ကွၢ်တၢ်မၤအသးဒ်အံၤစ့ၢ်ကီးန့ၣ် ပထိၣ်သတြီၤအီၤလၢအလီၤဂာ်ဒီး Christmas အဆၢကတီၢ်အံၤန့ၣ်လီၤ. ဒ်သိးမုၢ်ကပတဲနီၤ ပကတူၢ်လိာ် Christmas အဆၢကတီၢ်အံၤ ပကတူၢ်လိာ်ကစၢ်ခရံာ်ဟဲအိၣ်ဖျဲၣ်တဘျီညါအံၤန့ၣ်နီၤ ပတၢ်မၤအါဝဲဒၣ်လၢ ပကမၤဃံမၤလၤမၤကဆှဲကဆှီတၢ် ဒီးပတၢ်မၤအါဒၣ်လၢ ပကတဲာ်ကတီၤထီၣ်သ့ၣ်ထူသ့ၣ်တဖၣ် ပကမၤဃံမၤလၤအဂီၢ်, ဒီးဒ်န့ၣ်အသိးလၢမူးပွဲအဂီၢ်စ့ၢ်ကီးန့ၣ်နီၤ ပကဒုးအီၣ်ဒုးအီတၢ်, ပကကယဲကယဲတၢ်, တၢ်ဝဲန့ၣ်န့ၣ်နီၤ တနီၤနီၤန့ၣ် မၤဝဲတံာ်တာ်လၢအလါညါ, ပမ့ၢ်ကွၢ်လၢထံဂၤကီၢ်ဂၤသ့ၣ်တဖၣ် ကတဲာ်ကတီၤပသ့သးနီၤ ဒီတလါညါ. အဃိန့ၣ် ပကထံၣ်ဘၣ်လၢနီၤ ပကဘၣ်နၢ်ပၢၢ်လၢ ပှၤဟ့ၣ်ဒၣ်တၢ်ဆၢကတီၢ်လၢ တၢ်ကတဲာ်ကတီၤအဂီၢ် အါန့ၢ် ပှၤဟ့ၣ်တၢ်ဆၢကတီၢ်ဒီးတၢ်ရ့ဒီးကစၢ်ခရံာ်န့ၣ်လီၤ. အဃိသတးန့ၣ် ဒ်န့ၣ်အသိးလီၤ နီၢ်မၤသးစ့ၢ်ကီးန့ၣ် ကစၢ်ခရံာ်ဟဲအိၣ်သကိးအဆၢကတီၢ်န့ၣ် အဝဲအသးစဲ အဝဲအသးအိၣ်ဒၣ်ဒီးလၢအတၢ်မၤသ့ၣ်တဖၣ် လၢကဘၣ်မၤတၢ်သ့ၣ်တဖၣ်အပူၤန့ၣ်လီၤ. အဃိသတးန့ၣ် ဟဲလၢကစၢ်ခရံာ်အအိၣ် ဒီးပကသ့ၣ်ညါဘၣ်လၢ ဟဲတဲဘၣ်ကစၢ်ခရံာ်လၢ အဝဲအတၢ်မၤအါ မ့မ့ၢ်နီၢ်မၤရံန့ၣ် တၢ်တမၤစၢၤအီၤဘၣ်, ပမ့ၢ်တဲလၢပကျိာ်န့ၣ်. အဃိသတးန့ၣ် လူၤကၣ်အဆၢဒိၣ် 10 အဆၢဖိ 41, 42 ဖဲန့ၣ်န့ၣ် ကစၢ်ခရံာ်တဲအီၤလၢ ဒီးယ့ၣ်ၡူးကတိၤဆၢတၢ်ဒီးစံးဘၣ်အီၤ, နီၢ်မၤသးဧၢ, နီၢ်မၤသးဧၢ, နဲဒၣ်အံၤ နဘၣ်ယိၣ်တၢ်ဒီးနသးကိၢ်တၢ်လၢတၢ်အါမံၤအဃိလီၤ. ဘၣ်ဆၣ်ဒီးတၢ်လၢပှၤကြၢးန့ၢ်ဘၣ်ဝဲန့ၣ်အိၣ်တမံၤလီၤ. ဒီးနီၢ်မၤရံဃုထၢလံတၢ်အဂ့ၤတမံၤန့ၣ် လၢပှၤတဟံးထီၣ်ကွံာ်ဘၣ်လၢအီၤနီတဂၤဘၣ်. ဝဲအံၤန့ၣ် ပနၢ်ပၢၢ်သ့လီၤ. နီၢ်မၤရံန့ၣ် ပကထံၣ်ဘၣ်လၢ သ့ၣ်ညါဝဲလၢ ကစၢ်ခရံာ်ဟဲအိၣ်သကိးအီၤ အဆၢကတီၢ်န့ၣ် မ့ၢ်တၢ်ဆၢကတီၢ်လၢအလုၢ်ဒိၣ်ပှ့ၤဒိၣ် လၢအဝဲကဘၣ်သုးဘူးအသးဒီးကစၢ်ခရံာ် လၢအဝဲကဘၣ်ရ့ဒီးကစၢ်ခရံာ်န့ၣ်လီၤ. ဒီးပဘၣ်သ့ၣ်ညါစ့ၢ်ကီးလၢတၢ်အံၤအဃိန့ၣ်လီၤ. တၢ်လၢတၢ်မူလီၤထူလီၤယိာ် ထာဝရအသက်တာ တၢ်မူလီၤထူလီၤယိာ်အဂီၢ်န့ၣ် ဟီၣ်ခိၣ်အတၢ်ဖံးတၢ်မၤသ့ၣ်တဖၣ်န့ၣ် တမ့ၢ်တၢ်လၢအကါဒိၣ်နီတမံၤလၢပဂီၢ်ဘၣ်န့ၣ် ပဝဲသ့ၣ်တဖၣ် အဝဲန့ၣ်ပကဘၣ်ပာ်သူၣ်ပာ်သးန့ၣ်လီၤ. ကစၢ်ယွၤန့ၣ် တဒုးအိၣ်ပှၤ တပာ်တ့ၢ်ပှၤလၢဟီၣ်ခိၣ်ချၢအံၤလၢ ပကဘၣ်မၤတၢ်ဒီးအိၣ်ဘှံးအိၣ်သါဒၣ်လီၤလၢဟီၣ်ခိၣ်ချၢအံၤအပူၤဘၣ်. မ့မ့ၢ်န့ၣ်နီၤ ပအိၣ်လၢဟီၣ်ခိၣ်ချၢအံၤန့ၣ် မ့ၢ်ဒ်သိး ပကဘၣ်သ့ၣ်ညါကစၢ်ခရံာ် ကစၢ်ယွၤလီၤတံၢ်လီၤဆဲး, ပကဘၣ်ဘၣ်ထွဲဒီးအီၤ, ပကဘၣ်ရ့ဒီးအီၤထီဘိန့ၣ်လီၤ. အဃိသတးန့ၣ် ခရံာ်အိၣ်ဖျဲၣ်တဘျီညါအံၤအပူၤန့ၣ် တၢ်ဂ့ၢ်ခံဘီတဘီန့ၣ် အဲၣ်ဒိးဟ့ၣ်ဂံၢ်ဘါလၢ ပတၢ်ကိၢ်တၢ်ဂီၤ ပတၢ်ဖံးတၢ်မၤ လၢပသးစၢၢ်ဆၢအီၤသ့ၣ်တဖၣ် ပကဆိတ့ၢ်အီၤဒီး တၢ်အကါဒိၣ်တခါ လၢအမ့ၢ်ဝဲဒၣ် ပကစၢ်ခရံာ်န့ၣ် ပကတူၢ်လိာ်အီၤ, ရ့ဒီးအီၤ, ဘၣ်ထွဲဒီးအီၤ, ပကသးစၢၢ်ဆၢဒီးအီၤ, ဒီးဒ်န့ၣ်ဒီး ပကဒိးန့ၢ်ဘၣ် သးအတၢ်ဃူတၢ်ဖိး, သးအတၢ်ဃူတၢ်မုာ်, တၢ်လၢတၢ်ပှဲၤလၢပတၢ်အိၣ်မူပူၤကိးဂၤဒဲးန့ၣ်လီၤ. အဝဲမ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါလီၤ. အဃိသတးန့ၣ်န့ၣ် လၢခရံာ်အိၣ်ဖျဲၣ်တဘျီညါအံၤအပူၤ တၢ်လၢပကဘၣ်မၤအီၤတၢ်တခါန့ၣ် အိၣ်ဒီးတၢ်သ့ၣ်ညါတၢ်အုၣ်က့ၤခီၣ်က့ၤအကစၢ်တက့ၢ်. Get to know your Savior. ဒီးဒ်န့ၣ်အသိးန့ၣ် ဟ့ၣ်တၢ်ဆၢကတီၢ်လၢ ပကဘၣ်မၤအီၤဖဲခရံာ်အိၣ်ဖျဲၣ်အဆၢကတီၢ်ဒ်လဲၣ်ဒ်လဲၣ်န့ၣ် ပကဘၣ်ဟ့ၣ်တၢ်ဆၢကတီၢ် make time for what matters at Christmas. အဝဲန့ၣ်ပပဲာ်ဖးနီၤဖးအီၤကသ့န့ၣ်လီၤ. ယနာ်လၢ အဃိသတးန့ၣ် မ့ၢ်တၢ်ဟ့ၣ်ဂံၢ်ဘါလၢ မုၢ်တဂီၤညါအံၤလၢတၢ်လၢပကဘၣ်မၤအီၤလၢခရံာ်အိၣ်ဖျဲၣ်အဆၢကတီၢ်န့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး.